ကဲ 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 နၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တနၤညါအိၣ်ဒီးတၢ်ကစီၣ် update တခါနီၤ. တၢ်ကစီၣ်တခါန့ၣ်ဒီး ဘၣ်ထွဲဘၣ်ဃးဝဲဒၣ်ဒီးဟလူစိလိန့ၣ်လီၤ. ဖဲမုၢ်ဆါန့ၣ် ယတဲလီၤဝံၤလံနီၤ, ဟလူစိလိန့ၣ် ဟဲကတုၤလၢယိၤကီၢ်လံ အကၠိၣ်န့ၣ်နီၤ, ဟဲကတုၤလံဝံၤလီၤန့ၣ်ဒီး ဘၣ်တၢ်လဲၤဆှၢဆူ စထးဘၣ်နံၣ်တံဝံထယါစး, လၢစထးဘၣ်နံၣ်တံဝံထယါစးန့ၣ်ဒီး ကဘၣ်မၤကွၢ်ဝဲဒၣ် ဘၣ်ဃးဒီးလၢအတၢ်သံ. ဖဲမုၢ်ဟါလီၤန့ၣ် စထးဘၣ်နံၣ်တံဝံထယါစးန့ၣ် ပာ်ဖျါထီၣ်ဝဲဒၣ်လံနီၤ, မၤကွၢ်ဝဲဒၣ်န့ၣ်ဒီး တဲဝဲဒၣ် အလိၤန့ၣ် တအိၣ်ဒီးတၢ်ပူၤလီၢ်ပူၤကျဲဘၣ်, လၢအသွံၣ်အကွဲသ့ၣ်တဖၣ်န့ၣ်ဒီး တဘၣ်တၢ်နီတမံၤဘၣ်. ခဲခဲအံၤန့ၣ် အဝဲဒၣ်န့ၣ် ဘၣ်အိၣ်ခိးက့ၤဝဲဒၣ်တၢ်လီၤတံၢ်လီၤဆဲးလၢ အဝဲဒၣ်ကီၢ်ကၠီကၠံဧါ, ခီဖျိလၢကီၢ်ကၠီကၠံန့ၣ်ဒီး အဝဲဟံးပာ်န့ၢ်ဝဲဒၣ် ဟလူစိလိအသွံၣ်ကျိၤတဘိ, ကဘၣ်မၤကွၢ်ဝဲဒၣ် ဘၣ်ဃးဒီးလၢတၢ်စုၣ်တၢ်ပျၢ်တကပၤ. ခဲခဲအံၤန့ၣ် မ့မ့ၢ်လၢတၢ်လီၤတံၢ်လီၤဆဲးန့ၣ် ပှၤတသ့ၣ်ညါဒံးဘၣ် မ့ၢ်ဘၣ်မတၤဒုးဃိလဲၣ် အဘၣ်သံတကးန့ၣ်မး. တမူတကိးသ့ၣ် ခဲမုၢ်ဆ့ၣ်န့ၣ်ဒီး ဟလူစိလိအကၠိၣ်န့ၣ် ပှၤကက့ၤဆှၢက့ၤဝဲဒၣ်ဆူအဒ့ပီးလီၢ်လီၤ, လၢ อำเภอสมเด็จ จังหวัดกาฬสินธุ์ ဒီးပှၤကစးထီၣ်တၢ်ရဲၣ်တၢ်ကျဲၤ ဘၣ်ဃးဒီးလၢ တၢ်မၤဘူၣ်မၤဘါတကပၤ, ယိၤတဲဝဲဒၣ်လၢ ทำบุญงานศพ အဝဲဒၣ်ကစးထီၣ်ဝဲဒၣ်လၢလါထီၣ် 8 သီ, တုၤဝဲဒၣ်လၢအသီ 10, 11 သီန့ၣ်ဒီး ပှၤကလဲၤကုၢ်ထီၣ်က့ၤအီၤ. မ့မ့ၢ်လၢအဖံဒုး ခဲခဲအံၤဒုး အဖံန့ၣ်တဲဝဲဒၣ်သးဒုး ပာ်သးန့ၢ်လံ, ဘၣ်ဆၣ်သနာ်က့ သးလံၤဟဲက့ၤ, သးလံၤအကၠိၣ်မ့ၢ်ဟဲက့ၤတုၤလၢဒၢးဒုး သးတလဲၤကွၢ်ဘၣ်. သးမ့ၢ်လဲၤကွၢ်န့ၣ် သးသးဝံလၢသးန့ၣ် သးဖိကဘၣ်ဒိ. တမူတကိးသ့ၣ် ဟလူစိလိန့ၣ် အဲၣ်အဖံတပှၢ်လီၤ. တၢ်မၤတဘၣ်ယဘၣ်တၢ်အံၤ, မ့မ့ၢ်လၢဟလူစိလိအပှၤဟံၣ်ဖိဃီဖိန့ၣ်ဒီး ဟဲထီၣ်ကတိၤစံးဘျုးစံးဖှိၣ်က့ၤ ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်, ပှၤလၢအဟဲဟ့ၣ်ဂံၢ်ဟ့ၣ်ဘါသုသ့ၣ်တဖၣ်, ပှၤလၢဟဲမၤစၢၤသုသ့ၣ်တဖၣ်, ဒီးပှၤလၢအလဲၤနုာ်လီၤမၤစၢၤဝဲဒၣ်တၢ်ဂ့ၢ်တၢ်ကျိၤလၢအတၢတၢခါန့ၣ်, လၢအခီၣ်ထံးခါန့ၣ်, လၢဟလူစိလိလီၤမၢ်အခါန့ၣ် ပှၤယိၤကီၢ် ပှၤကီၢ်ကၠီၣ်တဲၣ်ဖိလၢအအိၣ်လၢကၠီကဲကီၢ်သ့ၣ်တဖၣ်န့ၣ်, အသုသ့ၣ်တဖၣ်န့ၣ် လဲၤနုာ်လီၤလူၤတၢ်ဂ့ၢ်တၢ်ကျိၤ, ဝံၤလီၤန့ၣ်ဒီး ဟလူန့ၣ် ပှၤဟံၣ်ဖိဃီဖိန့ၣ် စံးဘျုးစံးဖှိၣ်က့ၤစ့ၢ်ကီး မီၤသီရူလၢတူရကံ, ဒီး ပမၤတဘၣ်ယဘၣ် တမူတကိးသ့ၣ် တၢ်လၢပကဲထီၣ်ပှၤတူလၢခိၣ်အံၤ ပဟဲအိၣ်ဖျဲၣ်လီၤလၢဟီၣ်ခိၣ်ချၢအံၤန့ၣ်ဒီး မ့ၢ်ဝဲဒၣ်တၢ်တကျိၤတလီၢ်လီၤ. တမ့ၢ်တၢ်လီၤစိၤလီၤထီဘၣ်. အခါမ့ၢ်ဘၣ်န့ၣ်ဒီး ပကဘၣ်က့ၤကိးဂၤဒဲးလီၤ. ပှၤလၢတဲဝဲဒၣ်အိၣ်လၢကသံၣ်ဂ့ၤကသံၣ်ဝါ, မ့ၢ်အီၣ်န့ၣ် ကအိၣ်မူအနံၣ် 100 200 န့ၣ် အတညီဘၣ်. အခါမ့ၢ်ဘၣ်န့ၣ် မၤက့ၤကိးဂၤဒဲးလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update ဖုၣ်ကိာ်လၢမုၢ်တနၤညါအံၤ, တၢ်ဘျုး.